အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်, တနံၤအံၤ 2025 နံၣ် လါဒံၣ်စ့ဘၢၣ် အသီ 10 နံၤ, လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကညီဟီၣ်ကဝီၤတဖၣ်လၢ ပူၤဖျဲးထီၣ်လၢပယီၤသုးအတၢ်ပၢဖီလာ်မ့တမ့ၢ်, တၢ်ထီၣ်ဒုးမၤန့ၢ်က့ၤ မုၢ်ထီၣ်ကီၢ်ဆၢတၢ်ကစီၣ်, တၢ်ခီၣ်ဆၢက့ၤတၢ်ပာ်ဖျါထီၣ်သးလၢတအိၣ်ဒီးတၢ်သီၣ်တၢ်သဲအဂီၢ်, လၢလဲၤကူပှၤသဝီဖိတဖၣ်ဘၣ်တၢ်ဟ့ၣ်တၢ်ဆီၣ်သနံးကိးဝဲတၢ်ကစီၣ်ဒီး, တၢ်အၢၣ်လီၤအီလီၤတဖၣ် တၢ်ကဒိကနၣ်လူၤပိာ်မၤထွဲဘၣ်အဂီၢ်, Donald Trump တဲဆီၣ်တခူထီၣ်ကၠီၣ်တဲာ်ဒီး Cambodia တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ, အပူၤကွံာ်ကီၢ်သူလ့ၤဟီၣ်ကဝီၤလၢအိၣ်လၢပယီၤသုးတၢ်ပၢဖီလာ်တဖၣ် တၢ်ဒုးန့ၢ်က့ၤဝဲအဂ့ၢ် ကညီတၢ်ဆီၣ်ထွဲတၢ်မုာ်တၢ်ခုၣ်ပှၤဘျးစဲ KPSN န့ၣ်, ဖဲလါဒံၣ်စ့ဘၢၣ် 9 သီအနံၤ လၢတၢ်ထီၣ်ဒုးမၤန့ၢ်က့ၤ မုၢ်ထီၣ်ကီၢ်ဆၢတၢ်ဂ့ၢ်ခိၣ်တီအဖီခိၣ်, ထုးထီၣ်ဘိးဘၣ်ရၤလီၤလံာ်ပာ်ဖျါအသီတဘ့ၣ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU အစုတီၤဖီလာ် ပှၤဖီၣ်စုကဝဲၤလၢအမ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO တဖၣ်ဒီး သိၣ်မှံၤသုးပာ်ဖှိၣ်တဖၣ်န့ၣ်, မုၢ်ထီၣ်ကီၢ်ဆၢလၢအိၣ်ဘျးစဲဒီးကီၢ်ကၠီၣ်တဲာ်ဒီတကျိၤ ဒုးန့ၢ်က့ၤဝဲဒီး ဟီၣ်ကဝီၤတဖၣ်အံၤအပူၤ လီၢ်ကဝီၤကမျၢၢ်တဖၣ် ပူၤဖျဲးထီၣ်လၢပယီၤသုးတၢ်ပၢဖီလာ်လံအဂ့ၢ် KPSN တဲဝဲန့ၣ်လီၤ. လၢကတီၢ်အံၤ, စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤတုၤ 2025 နံၣ် လါအီကူးအတီၢ်ပူၤ, ကီၢ်သူလ့ၤဟီၣ်ကဝီၤကီၢ်ရ့ၣ်နွံဘ့ၣ်အပူၤ, ထီၣ်ဒုးမၤန့ၢ်ပယီၤသုးကလၢၤခဲလၢာ်ပာ်ဖှိၣ်အိၣ်ဝဲ 193 ဖျၢၣ်န့ၣ်လီၤ. ဖဲအပူၤကွံာ်နံၣ်န့ၣ် KNU ဒီးသိၣ်မှံၤတဖၣ်န့ၣ် ပၢဆှၢမၤန့ၢ်က့ၤဝဲ ဃိၣ်လိာ်ကျိကီၢ်ဆၢဒီတကျိၤလၢဘျးစဲဒီးကီၢ်ကၠီၣ်တဲာ်န့ၣ်လီၤ. တနံၣ်အံၤအပူၤစ့ၢ်ကီး ဝ့ၢ်ရၤမတံကလံၤစိးဒီးကလံၤစိးတကပၤ, ဖးအၣ်ဒီးဒူပျၢ်ယၤကီၢ်ရ့ၣ်ဟီၣ်ကဝီၤပူၤ သူမှဲနံၤကီၢ်ဆၢဒီတကျိၤဃၣ်ဃၣ် ဒုးန့ၢ်ကဒါက့ၤဝဲအဂ့ၢ် KPSN တဲဝဲန့ၣ်လီၤ. တကးဘၣ်လၢဘျံးဒဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၢဒီတကျိၤအပူၤ, ပယီၤသုးကလၢၤလၢအရ့ဒိၣ်တဖၣ်ထီၣ်ဒုးမၤန့ၢ်ဝဲဒီး လၢအကျါတၢ်ခီဂာ်ကၠီၣ်တဲာ်ပယီၤကီၢ်ဆၢတြၢၤလၢအမ့ၢ် ထံခံကီၢ်ဆၢသုးကလၢၤစ့ၢ်ကီးပာ်ဃုာ်ဝဲန့ၣ်လီၤ. အပူၤကွံာ်လါနိၣ်ဝ့ဘၢၣ် 14 သီနံၤစ့ၢ်ကီး ကၠီၣ်တဲာ်ပယီၤကီၢ်ဆၢ ကီၢ်ဆၢတၢ်ကူၣ်လဲၤမၤကၤသုးကလၢၤအိၣ်အလီၢ် တနီသရံၣ်ကီၢ်ခီပူၤ ဝ့ၢ်မီတီၣ်စ့ၢ်ကီး KNU တီခိၣ်ရိၣ်မဲတၢ်ပၢၢ်ဆၢသိၣ်မှံၤကရၢတဖၣ် ထီၣ်ဒုးမၤန့ၢ်ဒံးဝဲန့ၣ်လီၤ. မီတီၣ်န့ၣ် အပူၤကွံာ် 35 နံၣ် တချုးလီၤဆူသုးပဒိၣ်အစုဖီလာ်ဒံးဘၣ်န့ၣ် မ့ၢ်တ့ၢ်ဝဲ KNU ဘျံးဒဝဲၢ်ကီၢ်ရ့ၣ်အဝဲၤလီၢ်ခိၣ်သ့ၣ်လီၢ်လံန့ၣ်လီၤ. လၢတၢ်က့ၤခီၣ်ဆၢက့ၤ KNU အတၢ်ထီၣ်ဒုးမၤန့ၢ်ပယီၤသုးကလၢၤတဖၣ်ဒီး တၢ်ပၢဟီၣ်ကဝီၤလဲၤထီၣ်အဖီခိၣ်, ပယီၤသုးန့ၣ်ပညိၣ်ဒုးဆူၣ်ထီၣ်ဝဲကီၢ်သူလ့ၤဟီၣ်ကဝီၤပူၤ ထံဖိကီၢ်ဖိဒီးကမျၢၢ်တၢ်သူၣ်ထီၣ်တဖၣ်န့ၣ်လီၤ. 2021 နံၣ် လါဖ့ၤဘြူၤအါရံၤတုၤ 2025 နံၣ် လါစဲးပထ့ဘၢၣ်အပူၤ, ထံဖိကီၢ်ဖိကမျၢၢ်အိၣ်ဟံၣ်တၢ်သူၣ်ထီၣ်ပာ်ဃုာ်, တၢ်ဆါဟံၣ်, တၢ်ဟ့ၣ်ကသံၣ်ဒၢး, တၢ်ဘါယွၤသရိာ်ဒီး သီခါဖၠၣ်ခဲလၢာ် 205 ဖျၢၣ်, ကလံၤကျါဒီးကျိဖးဒိၣ်တၢ်ဒုးခးလီၤတၢ်တဖၣ်အဃိ, ဘၣ်ဟးဂီၤဝဲအဂ့ၢ် KPSN စရီတၢ်ပာ်ဖျါအဖီခိၣ်တၢ်သ့ၣ်ညါဘၣ်လီၤ. လၢတကပၤစ့ၢ်ကီး KNU န့ၣ် အဝဲသ့ၣ်အတၢ်ပၢဆှၢဟီၣ်ကဝီၤလဲၤထီၣ်တပယူာ်ဃီ, မၤဆူၣ်ထီၣ်ဝဲကူၣ်သ့ဂ့ၢ်ဝီဒီး ဆူၣ်ချ့သနၢၣ်တကပၤန့ၢ်ဝဲန့ၣ်လီၤ. KNU အကၠိနီၣ်ဂံၢ်နီၣ်ဒွး 2020, 2021 နံၣ် တၢ်သိၣ်လိအပူၤ, ကၠိအိၣ်ဒၣ်ထဲ 1361 ခါလီၤဒီး, ဖဲ 2024 နံၣ် 2025 နံၣ် တၢ်သိၣ်လိအပူၤ, ကၠိအိၣ်ထီၣ်ဝဲ 1671 ခါဒီး, တုၤလၢကတီၢ်အံၤ လဲၤထီၣ်လဲၤထီဝဲ 23 မျးကယၤညါန့ၣ်လီၤ. သရၣ်သရၣ်မုၣ်အနီၣ်ဂံၢ်နီၣ်ဒွးစ့ၢ်ကီး အိၣ်ဖဲ 8124 ဂၤဒီး, လၢကတီၢ်အံၤအိၣ်ဝဲ 8966 ဂၤလံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တကးဘၣ်တၢ်ဟ့ၣ်ထီၣ်ကၠိဖိစရီအနီၣ်ဂံၢ်နီၣ်ဒွးစ့ၢ်ကီး 2020, 2021 နံၣ် တၢ်သိၣ်လိအပူၤ, အိၣ်ဝဲ 13186 ဂၤဒီး, ဖဲ 2024, 2025 နံၣ်တၢ်သိၣ်လိအပူၤ, ကၠိဖိမုၣ်ခွါခဲလၢာ်ပာ်ဖှိၣ်အိၣ်ထီၣ်ဝဲ 14732 ဂၤဒီး လဲၤထီၣ်လဲၤထီဝဲ 7.3 မျးကယၤန့ၣ်လီၤ. ဘၣ်ဆၣ်သနာ်က့ လၢဘျံးဒဝဲၢ်ကီၢ်ရ့ၣ်အပူၤတခီ ပယီၤသုးအတၢ်ထီၣ်ဒုးတဖၣ်အဃိ, ကၠိလၢလဲၤတရံးအသးလၢ KNU အတၢ်တီခိၣ်ရိၣ်မဲအဖီလာ် ဘၣ်လီၤစှၤဝဲန့ၣ်လီၤ. 2020, 2021 နံၣ်တၢ်သိၣ်လိအပူၤ ကၠိအိၣ်ဝဲ 215 ဖျၢၣ်ဘၣ်ဆၣ်, ဖဲ 2024, 2025 နံၣ်တၢ်သိၣ်လိအပူၤတခီ, တၢ်လဲၤတရံးန့ၢ်ဒၣ်ထဲကၠိ 119 ဖျၢၣ်ဧိၤန့ၣ်လီၤ. ဆူၣ်ချ့သနၢၣ်တကပၤစ့ၢ်ကီး တၢ်သူၣ်ထီၣ်တဖၣ်တၢ်တ့အါထီၣ်ဝဲန့ၣ်ဒီး ကူစါယါဘျါန့ၢ်အါထီၣ်ပှၤဆူးပှၤဆါတဖၣ်အဂ့ၢ် KPSN တဲဝဲန့ၣ်လီၤ. 2022 နံၣ် စရီတဖၣ်အဖီခိၣ် KNU ဆူၣ်ချ့မၤစၢၤဝဲကျိ တၢ်ဖံးတၢ်မၤလဲၤတရံးအသး ကီၢ်သူလ့ၤကီၢ်ရ့ၣ်နွံဘ့ၣ်လၢာ်အပူၤ, ဆူၣ်ချ့တၢ်သူၣ်ထီၣ်အိၣ်ဒၣ်ထဲ 60 လီၤဘၣ်ဆၣ်, လၢကတီၢ်အံၤအါထီၣ်ဝဲ 90 န့ၣ်လီၤ. တၢ်ဆါဟံၣ်တၢ်ဟ့ၣ်ကသံၣ်ဒၢတဖၣ် တၢ်တ့အါထီၣ်ဝဲန့ၣ်အသိး, ပယီၤသုးအစုတီၤဖီလာ်တၢ်ဆါဟံၣ်တဖၣ်စ့ၢ်ကီး တၢ်ဟံးန့ၢ်ကွံာ်ဝဲန့ၣ်န့ၣ်လီၤ. ဆူၣ်ချ့တၢ်သူၣ်ထီၣ်တဖၣ်လၢတၢ်မၤန့ၢ်အါထီၣ်ဒ်သိးအံၤန့ၣ် မ့ၢ်ဝဲဒၣ်ဖဲဒူပျၢ်ယၤကီၢ်ရ့ၣ်အပူၤန့ၣ်လီၤ. ပယီၤသုးကလံၤကျါဒီးကျိဖးဒိၣ်တၢ်ဒုးဃီတဖၣ်အဃိ, ကီၢ်သူလ့ၤဟီၣ်ကဝီၤပူၤ ပှၤလီၢ်အကူၣ်မှံအနီၣ်ဂံၢ်နီၣ်ဒွးဘၣ်အါထီၣ်ဝဲကွ့ၢ်ကွ့ၢ်လီၤ. စရီတၢ်မၤနီၣ်တဖၣ်အဖီခိၣ် အါဒိၣ်န့ၢ်ဒံး 2024 နံၣ် လါစဲးပထ့ဘၢၣ်အလီၢ်ခံ 14 မျးကယၤဒီး, ပှၤနီၣ်ဂံၢ်နီၣ်ဒွးအိၣ်ထီၣ်ဝဲ 1.2 ကကွဲၢ်အဂ့ၢ် KPSN တၢ်ပာ်ဖျါအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. တၢ်န့ၣ်အဃိ ပှၤလီၢ်အကူၣ်မှံဖိတဖၣ်အဂီၢ် တၢ်ခီဂာ်ကီၢ်ဆၢ ဟ့ၣ်ပှၤတဝၢတၢ်မၤစၢၤတဖၣ် တၢ်ကဟ့ၣ်အါထီၣ်ဘၣ်အဂီၢ် KPSN တဲဆီၣ်တခူထီၣ်ဃာ်ဝဲန့ၣ်လီၤ. ဝ့ၢ်တကူၣ်ကီၢ်ခီ လဲၤကူၣ်ကီၢ်ဆၣ် ကၠၤအ့မုၢ်နုာ်သဝီကရူၢ်အပူၤ ဒူသဝီတဖၣ်ဒီး ငါးဆူထောင်အပူၤ ကဝီၤဒ့တဖၣ်အပူၤကမျၢၢ်တဖၣ် လၢတနံၤအံၤတၢ်ခီၣ်ဆၢက့ၤတၢ်ပာ်ဖျါထီၣ်သးလၢတအိၣ်ဒီးတၢ်သီၣ်တၢ်သဲအဂီၢ် ဖဲမဟါနံၤဟါခီအကတီၢ်န့ၣ် တၢ်ဟ့ၣ်တၢ်ဆီၣ်သနံးရိဖှိၣ်ကမျၢၢ်အဂ့ၢ် သဝီဖိတဖၣ်တဲဝဲအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. ဒူသဝီတဖျၢၣ်န့ၣ် အစှၤကတၢၢ်ပှၤအဂၤ 70 ကဘၣ်လဲၤဝဲဒီး မ့ၢ်ဒ်သိးတၢ်ခီၣ်ဆၢပာ်ဖျါထီၣ်သးထီဒါက့ၤ တၢ်ပာ်ဖျါထီၣ်သးလၢတအိၣ်ဒီးတၢ်သီၣ်တၢ်သဲအဂီၢ်အဂ့ၢ် ဟံၣ် 100 ဖျၢၣ်အခိၣ်တဖၣ်တဲဝဲအဂ့ၢ် လီၢ်ကဝီၤဖိတဖၣ်တဲဘၣ် R2K န့ၣ်လီၤ. အဝဲသ့ၣ်န့ၣ် တၢ်ကဘၣ်လဲၤပာ်ဖျါထီၣ်အသးဒ်လဲၣ်တခီတသ့ၣ်ညါဘၣ်. တဲဝဲဒၣ်လၢတၢ်ခီၣ်ဆၢက့ၤတၢ်ပာ်ဖျါထီၣ်တၢ်ပာ်သးအဂ့ၢ်န့ၣ်လီၤ. တၢ်ပာ်ဖျါထီၣ်တၢ်ပာ်သးန့ၣ် မ့ၢ်ဝဲဒၣ်ဖဲ 7 နၣ်ရံၣ်တုၤ နၣ်ရံၣ် 10 န့ၣ်လီၤ. တကးဘၣ်ကဝီၤဒ့လၢတၢ်တပာ်ပနီၣ်တဖၣ်အပူၤ ပှၤလၢအိၣ်ဆိးတဖၣ်စ့ၢ်ကီးကိးဃုာ်ဝဲဝံၤ မ့ၢ်တလဲၤန့ၣ် ကဘၣ်ဘှါဆှဲဝဲဒီးပၢပြးခိၣ်အဂ့ၢ် သဝီဖိအဂၤတဂၤတဲဘၣ် R2K န့ၣ်လီၤ. မ့ၢ်တလဲၤဘၣ်ဒုး ကဟဲမၤပှၤမနုၤလဲၣ်တသ့ၣ်ညါဘၣ်. ပဘၣ်တၢ်ဆီၣ်တံၢ်ပှၤခဲအံၤခဲအံၤလီၤ. ဒူသဝီပၢပြးခိၣ်န့ၣ် အၢဒိၣ်မးအဃိ တၢ်ဘၣ်ပျံၤဝဲလီၤ. တီၢ်သံပှၤကညီဒၣ်လဲာ် တၢ်ကလုၢ်ဟးထီၣ်မးတဘူၣ်ဘၣ်အဂ့ၢ် အဝဲတဲဝဲန့ၣ်လီၤ. NUG ပာ်ဃုာ်တၢ်ပၢၢ်ဆၢဂံၢ်ဘါကရၢတဖၣ်တခီ လၢတနံၤအံၤ လီၤဘၣ်ဟီၣ်ခိၣ်ဒီတဖျၢၣ်ပှၤဂ့ၢ်ဝီမုၢ်နံၤအပူၤ တၢ်မၤဝဲတၢ်ပာ်ဖျါထီၣ်သးလၢတသီၣ်တသဲအဖီခိၣ် ကဒိးန့ၢ်ပှၤဂ့ၢ်ဝီခွဲးယာ်လၢလၢပှဲၤပှဲၤအဂီၢ် ဃ့ထီၣ်ဝဲဒီး တၢ်ကပာ်ဖျါထီဒါသုး commission တၢ်ဃုထၢအဂီၢ် တဲဆီၣ်တခူထီၣ်ကီၢ်ပယီၤထံဖိကီၢ်ဖိတဖၣ်န့ၣ်လီၤ. တၢ်ပာ်ဖျါထီၣ်သးလၢတအိၣ်ဒီးတၢ်သီၣ်တၢ်သဲအံၤ တၢ်ပာ်ပနီၣ်အီၤဖဲဂီၤခီ အနၣ်ရံၣ် 10 တုၤ ဟါခီ 3 နၣ်ရံၣ်ဒီး ကမျၢၢ်တဖၣ်ခီဖျိတၢ်သုတဟးထီၣ်တၢ်ချၢအဖီခိၣ်ကပာ်ဃုာ်အဂီၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. ကၠီၣ်တဲၣ် Cambodia ကီၢ်ဆၢတၢ်သဘံၣ်သဘုၣ်အပူၤ ကၠီၣ်တဲၣ်တကပၤလဲၤဒုးခးလီၤတၢ်လၢကလံၤကျါတၢ်ကစီၣ်တဖၣ်ဟးထီၣ်ဝံၤအလီၢ်ခံ အမဲရကၤကီၢ်ခိၣ်န့ၣ် တၢ်ခီဂာ်ကီၢ်ဆၢအတူၢ်လိာ်သးတဖၣ် ကပတုာ်ကွံာ်တဘျီဃီအဂီၢ်ဒီး တၢ်သဘံၣ်သဘုၣ်သုတဆူၣ်ထီၣ်အဂီၢ် ဘီမုၢ်စၢဖှိၣ်ကရၢတကပၤ ကမၤထွဲဘၣ်ဝဲအဂီၢ် တဲဆီၣ်တခူထီၣ်ဝဲန့ၣ်လီၤ. ကီၢ်ဆၢတၢ်သဘံၣ်သဘုၣ်ဆူၣ်ထီၣ်အလီၢ်ခံ အမဲရကၤတကပၤအဲၣ်ဒိးလၢ ကၠီၣ်တဲၣ်ဒီး Cambodia အတၢ်အ့ၣ်လိာ်ဆိးက့တဖၣ် ကပတုာ်ကွံာ်လၢအဆိအချ့ ကဒိကနၣ်လူၤပိာ်မၤထွဲဘၣ်အဝဲသ့ၣ်အတၢ်အၢၣ်လီၤတဖၣ်အဂီၢ် ဟ့ၣ်တၢ်ဆီၣ်သနံးအဂ့ၢ် ကၠီၣ်တဲၣ်တၢ်ကစီၣ်သန့ The Nation ပာ်ဖျါဝဲန့ၣ်လီၤ. အမဲရကၤပှၤဘၣ်မူဘၣ်ဒါတဂၤတခီ ကီၢ်ခိၣ် Donald Trump န့ၣ် တၢ်မၤအၢမၤသီတဖၣ် ကပတုာ်ကွံာ်တဘျီဃီအဂီၢ် ပာ်သူၣ်ပာ်သးဘၣ်ဝဲအဂ့ၢ် ထုးထီၣ်တဲဖျါဃာ်ဝဲလီၤ. ကၠီၣ်တဲၣ်ဒီး Cambodia ခီဖျိလၢကီၢ်ဆၢတၢ်သဘံၣ်သဘုၣ်အဖီခိၣ် ဖဲလါယူၤလံအပူၤ တၢ်ဒုးလၢယံာ်တ့ၢ်ဝဲ 5 သီကပတုာ်ကွံာ်အဂီၢ် ကီၢ်ခိၣ် Donald Trump, မလ့ၡါကိတိာ်ခိၣ်ကျၢၢ် Anwar Ibrahim တဖၣ် နုာ်လီၤကျဲၤဃူကျဲၤဖိးတၢ်အဖီခိၣ် ဖဲလါအီးကထိဘၢၣ်အပူၤန့ၣ် ဆဲးလီၤတၢ်ပတုာ်တၢ်ခးတၢ်အၢၣ်လီၤဝံၤ ယံာ်တလါအလီၢ်ခံ ထံကီၢ်ခံဘ့ၣ် သုးဂ့ၢ်ဝီဖ့ၣ်ဆၢထီၣ်ကဒါက့ၤဒ်သိးအံၤန့ၣ်လီၤ. တၢ်ပတုာ်တၢ်ခးတၢ်အၢၣ်လီၤန့ၣ် ခံကပၤလၢာ်ပာ်ဒ့ၣ်ပာ်ကမၣ်လိာ်သးလၢ စးထီၣ်မၤကမၣ်ဆိဝဲစုာ်စုာ်န့ၣ်လီၤ.